စံးဘျုးက့ၤကစၢ်ဘျုးဒိၣ်မး တနွံဘၣ်တနွံ လၢနီၢ်ခိပသးမ့ၢ်ပှၢ်ထီၣ်တနွံဘၣ်တနွံဘၣ်ဆၣ်သနာ်က့ဒီး လၢပသူၣ်ပသးပဂံၢ်ဆူၣ်ထီၣ် ပတၢ်နၢ်ပၢၢ်ကစၢ်ကလုၢ်ကထါအါထီၣ်ဒိၣ်ထီၣ်, ကစၢ်ပာ်မူဒံးပှၤ ဒ်သိးပကအိၣ်မူလီၤဂာ်ဒီးခရံာ်တနံၤဘၣ်တနံၤဒီးဒိကနၣ်ကလုၢ်ကထါအါထီၣ်အဃိ စံးဘျုးက့ၤကစၢ်, ဒီးစံးဘျုးက့ၤယွၤပှၤဂီၢ်မုၢ်လၢမုၢ်ဂီၤနၣ်ရံၣ်အံၤအအိၣ်သကိးဒီးပှၤ ဒီးဟံးန့ၢ်သးအဂံၢ်အဘါ ဒီးစံးဘျုးက့ၤတၢ်အိၣ်ဖှိၣ်ဘၣ်မူဘၣ်ဒါ ဒီးပှၤလၢကအဲၣ်ဒိးဟ့ၣ်ဝဲတၢ်ခွဲးတၢ်ယာ်ကိးဂၤဒဲး, မ်ကစၢ်သးဘိတၢ်ဆိၣ်ဂ့ၤဆိၣ်ဝါထူးထူးတီၤ တၢ်တမံၤဃီအံၤကလီၤဘၣ်လၢပဝဲယွၤပှၤဂီၢ်မုၢ်ကိးဂၤဒဲးအလိၤန့ၣ်တက့ၢ်. တဂီၤညါအံၤ ပကဆိကမိၣ်သကိးတၢ်ဂ့ၢ်အခိၣ်တီဖိလၢအမ့ၢ်ဝဲဒၣ် ခရံာ်ဖိဒီးတၢ်ဒိကနၣ်ကစၢ်အကလုၢ်, ခရံာ်ဖိဒီးတၢ်ဒိကနၣ်ကစၢ်အကလုၢ်. တၢ်ခဲလၢာ်လၢအအိၣ်လၢ ပထံၣ်အီၤဖျါမ့ၢ်ဂ့ၤ ပထံၣ်အီၤတသ့မ့ၢ်ဂ့ၤန့ၣ် မ့ၢ်ဝဲဒၣ်ကစၢ်ယွၤတ့အဃိဒီးကဲထီၣ်အသးလီၤ. ဘၣ်ဆၣ်တၢ်ဘၣ်တ့အကလုာ်ကလုာ်အကျါန့ၣ် တၢ်ဘၣ်တ့လၢ အတမ့ၢ်ခရံာ်ဖိသ့ၣ်တဖၣ်န့ၣ် နာ်ဝဲဒၣ် ဒိကနၣ်ကစၢ်ယွၤအကလုၢ်, မုာ်ဒၣ်လဲာ် ကစၢ်ယွၤမ့ၢ်တဲအီၤ အခဲအံၤပံာ်န့ၣ် ကဘၣ်ပံာ်ဝဲလီၤ. ဆၣ်နာ်က့ ကစၢ်ယွၤမ့ၢ်တဲအီၤလီၤတဲာ်န့ၣ် ကဘၣ်လီၤတဲာ်ဝဲလီၤ. ဘၣ်ဆၣ်ဝဲပှၤခရံာ်ဖိ တနံၤညါအံၤ ပကဆိကမိၣ် တၢ်ဂ့ၢ်အခိၣ်တီလၢအမ့ၢ်ဝဲဒၣ် ပှၤခရံာ်ဖိဒီးတၢ်ဒိကနၣ်ကစၢ်ယွၤအကလုၢ်. တၢ်လၢပတဲလၢတၢ်ဒိကနၣ်န့ၣ် တမ့ၢ်ဟဲခီဖျိဘၣ်သးလၢပပျံၤတၢ်ကဘၣ်ပှၤအဃိဒီး ပလဲၤပမၤတၢ်အၢၣ်လီၤဒီးအီၤဘၣ်နီၤ. အဝဲန့ၣ်န့ၣ် ပတဲလၢတၢ်ဒိကနၣ်တသ့ဘၣ်နီၤ. ပစံးတၢ်ဒီးပပျံၤတၢ်ကွၢ်ဆၢၣ်မဲာ်တခါ, ပဒိၣ်ထူၣ်ဒီးတၢ်သိၣ်တၢ်သီတခါ, ပသးဒ်တပာ်ဘၣ်. ဘၣ်ဆၣ်သနာ်က့ဒီး မ့ၢ်လၢပပျံၤ ပကဘၣ်ကွၢ်ဆၢၣ်မဲာ်တၢ်တခါခါအဃိဒီး ပမ့ၢ်အၢၣ်လီၤအတၢ်သိၣ်တၢ်သီန့ၣ် တဘျီတဘျီဝဲပဆိကမိၣ်လၢတၢ်ဝဲန့ၣ် ပဒိကနၣ်အကလုၢ်ကထါ. ဘၣ်ဆၣ်တနံၤညါအံၤ ပကဘၣ်ဆိကမိၣ်ထံဆး တၢ်ဝဲအံၤတမ့ၢ်ပဒိကနၣ်အကလုၢ်ကထါဘၣ်. တၢ်ဝဲအံၤမ့ၢ်ဒၣ်ပပျံၤတၢ်ကွၢ်ဆၢၣ်မဲာ်လီၤ. တၢ်ဝဲအံၤန့ၣ်မ့ၢ်ဒၣ်ပလီလီၤပသးလီၤ. အဃိတနံၤညါအံၤ လံာ်စီဆှံပာ်ဖျါဝဲဒၣ် ပှၤမ့ၢ်တနာ်ယၤန့ၣ် ပကလီၤဆူလရာ်, တအဲၣ်ဒိးလီၤလရာ်အဃိပနာ်လီၤ. ဘၣ်ဆၣ်ပတဒိကနၣ်ကစၢ်ယွၤအကလုၢ်ဘၣ်, ကမၣ်လံ. အဝဲအံၤမ့ၢ်တၢ်ကမၣ်ဖးဒိၣ်လၢပှၤခရံာ်ဖိတၢ်အိၣ်မူအပူၤလီၤ. အဂ့ၢ်ဒ်အံၤ, တမ့ၢ်လၢအဒိကနၣ်ကစၢ်အကလုၢ်ဘၣ်, မ့မ့ၢ်တခီပျံၤဝဲဒၣ်ကလီၤလရာ်, လရာ်တၢ်မၤအသးသ့ၣ်တဖၣ်ဒီး အဝဲမ့ၢ်ဒၣ် အၢၣ်လီၤဒၣ်ဝဲတၢ်တခါလၢ ဘၣ်ယိၣ်ဝဲလၢကလီၤလရာ်အဃိဒီး ဒိကနၣ်, ပာ်ဒိကနၣ်အသးလီၤ. အဝဲအံၤ နီၢ်နီၢ်တခီန့ၣ် တမ့ၢ်တၢ်ဒိကနၣ်, မ့ၢ်ဒၣ်တၢ်လီလီၤက့ၤအသးဒီး မ့ၢ်ဝဲဒၣ်မုၣ်ကီၤလံၢ်တရံးဃာ်ပှၤ, အဝဲအံၤပဘၣ်နၢ်ပၢၢ်ထံထံဆးဆးနီၤ. ဒ်န့ၣ်အသိးလီၤနီၤ, လၢပသးလီတၢ်တခါခါအဃိဒီး ပအၢၣ်လီၤတၢ်သိၣ်တၢ်သီနာ်က့န့ၣ် တမ့ၢ်စ့ၢ်ကီးတၢ်ဒိကနၣ်ဘၣ်. ပစံးတၢ်အဒိ ပခိၣ်ပနၢ်ကတဲဝဲပှၤ, နမၤတၢ်ဝဲအံၤမ့ၢ်န့ၢ် ယကဟ့ၣ်နၤတၢ်ဝဲအံၤ, တမ့ၢ်လၢပဘၣ်သူၣ်ဘၣ်သးဒီးအဝဲဘၣ်, တမ့ၢ်လၢပသဘီတူာ်ဘၣ်. အဃိသတးဒီး ဘၣ်ဆၣ်ပသးလီတၢ်တခါလၢအဝဲကဟ့ၣ်ပှၤ ဒီးပအၢၣ်လီၤလီၤ. ဘၣ်တဘၣ်ပကဆိကမိၣ်လၢပဒိကနၣ်ခိၣ်နၢ်အကလုၢ်လီၤ. ဒီပုၢ်ဝဲၢ်, အဝဲအံၤတမ့ၢ်တၢ်ဒိကနၣ်ဘၣ်, အဝဲအံၤမ့ၢ်ဒၣ်တၢ်သးကွံလီၤ. အဝဲအံၤစ့ၢ်ကီးမ့ၢ်ဒၣ် မုၣ်ကီၤလံၢ်တရံးဃာ်ပှၤတခါလီၤ. အဝဲအံၤစ့ၢ်ကီးမ့ၢ်ဒၣ်တၢ်လီလီၤပသးလီၤ. အဃိန့ၣ် ကစၢ်ယွၤအကလုၢ်ကထါတဲဝဲဒၣ် သုမ့ၢ်ဒိကနၣ်ယကလုၢ် သုကဘၣ်ဆိၣ်ဂ့ၤ. ပသးလီတၢ်ဆိၣ်ဂ့ၤအဃိ, ပသးလီတၢ်ဆိၣ်ဂ့ၤအဃိဒီး ပပာ်အၢၣ်လီၤပသးကစၢ်ယွၤအကလုၢ်ကထါ, အဝဲအံၤန့ၣ် တမ့ၢ်စ့ၢ်ကီး တၢ်ဒိကနၣ်ကစၢ်ယွၤအကလုၢ်ဘၣ်, မ့ၢ်ဒၣ်တၢ်သးလီတၢ်ဆိၣ်ဂ့ၤလီၤ. အဃိသတးတနံၤညါအံၤ ပကဘၣ်ဆိကမိၣ်တၢ်နာ်ခီပညီ ထံထံဆးဆး, ဒီးတနံၤညါအံၤ ပစံးလီၤပသးလၢပနာ်တၢ်န့ၣ်နီၤ, မ့ၢ်တၢ်နာ်ဒ်သိးကစၢ်မၢဝဲဒၣ်ပနာ်ကစီဒီဧါ. ပှၤတနီၤနီၤကဆိကမိၣ်ဝဲဒၣ်တၢ်ဒ်အံၤသ့ၣ်တဖၣ်လၢ တၢ်နာ်တၢ်လီၤ, တၢ်ဒိကနၣ်, တၢ်ဒိကနၣ်လီၤ. ဘၣ်ဆၣ်သနာ်က့န့ၣ် တၢ်လၢတၢ်နာ်န့ၣ် တၢ်လၢတၢ်ဒိကနၣ်န့ၣ် ကဘၣ်အိၣ်ဝဲဒၣ်ဒီးအသက်သေမ့ၢ်နီၤ, သဘောတူညီချက် အသက်သေမ့ၢ်နီၤ. လီၤဆီဒၣ်တၢ်ဝဲပအိၣ်လၢကီၢ်ပယီၤပထံပကီၢ်တဘ့ၣ်အံၤအပူၤန့ၣ် တၢ်လၢငြိမ်းချမ်းရေးန့ၣ် ပှၤသ့ၣ်ညါအီၤကိးဂၤဒဲးဒီး ပှၤသးလီကိးဂၤဒဲးလီၤ. ဒီးပှၤကျဲၤသကိး ငြိမ်းချမ်းရေး ပဒိၣ်ထီၣ်တဖုနာ်က့ ကျဲၤငြိမ်းချမ်းရေးလီၤ, ထီၣ်ခံဖုနာ်က့ ကျဲၤငြိမ်းချမ်းရေးလီၤ. ဒီးပှၤသ့ၣ်ညါ ငြိမ်းချမ်းရေးအဂ့ၢ်ကိးဂၤဒဲးလီၤ ခိၣ်နၢ်သ့ၣ်တဖၣ် ဘၣ်ဆၣ်သဘောတတူၢ်လိာ်သးဘၣ်, သးတလီၤပလိာ်လိာ်သးဘၣ်. ခီဖျိလၢသးတလီၤပလိာ်လိာ်သးအဃိဒီး သ့ၣ်ညါနာ်က့ထဲလဲၣ်ထဲလဲၣ် တုၤခဲအံၤပတမၤန့ၢ် ငြိမ်းချမ်းရေးဘၣ်. အဃိတနံၤညါအံၤ ကစၢ်ယွၤအကလုၢ်ကထါနာ်က့န့ၣ် မ်သုတမ့ၢ်လၢပပျံၤလၢပကလီၤဘၣ်လရာ်အဃိ ပလဲၤနာ်အီၤ, သုတမ့ၢ်လၢပတၢ်လီတၢ်ဆိၣ်ဂ့ၤအဃိ ပနာ်အီၤတဂ့ၤ. အဝဲန့ၣ် သဘောတူညီချက် တပာ်ဘၣ်န့ၣ် မ့ၢ်ဝဲဒၣ်တၢ်တခါလၢပကဘၣ်ဆိကမိၣ်အီၤထံထံဆးဆး, တနံၤညါအံၤအလီၢ်အိၣ်ဒိၣ်မးလၢပကဘၣ် သဘောတူညီချက် ဒီးကစၢ်ယွၤအကလုၢ်ကထါ အဝဲအံၤမ့ၢ်ဝဲဒၣ်တၢ်နာ်နီၤ. အဃိန့ၣ် တၢ်လၢတၢ်နာ်န့ၣ်မ့ၢ်ဝဲဒၣ် တၢ်ဒိကနၣ်, တၢ်လၢတၢ်ဒိကနၣ်န့ၣ် ပာ်ဖျါထီၣ်ဝဲဒၣ်တၢ်နာ်အသက်သေလီၤမ့ၢ်နီၤ. တၢ်လၢပမၤတၢ်တခါတခါန့ၣ်အိၣ်ဒီးသက်သေန့ၣ် ပတဲလၢပနာ်, ပတဲလၢပနာ်ပခိၣ်သးဘိကစၢ်ယ့ၣ်ၡူးခရံာ်ဒ်အမ့ၢ် ပတၢ်အုၣ်က့ၤခီၣ်က့ၤကစၢ်, ဘၣ်ဆၣ်သက်သေအိၣ်ဖဲလဲၣ်. ဘၣ်မနုၤအဃိလဲၣ်န့ၣ် ပမ့ၢ်ကွၢ်လၢယူဒၤအဆၢဒိၣ်, ယူဒၤန့ၣ်ဝဲဒၣ်တဆၢလၢအဆၢဖိ 3 ပူၤန့ၣ် တဲဝဲဒၣ် ကိးနံၤဒဲးန့ၣ် ပကဘၣ်ကၢဃာ် ပတၢ်အုၣ်က့ၤခီၣ်က့ၤန့ၣ်, အခီပညီပတၢ်အုၣ်က့ၤခီၣ်က့ၤန့ၣ် ပှၤဟဲဃုာ်ပတၢ်အိၣ်, ပတၢ်နာ်န့ၣ် ပှၤကဟဲဟံးကွံာ်ပတၢ်အိၣ်, တဘၣ်ဆိကမိၣ်လၢ ယဒိ ယနာ်ဒီးယဒိးစူၢ်ဘျဲသးဝံၤဒီးယတၢ်နာ်အိၣ်လံန့ၣ်တဂ့ၤနီၤ. ဘၣ်မနုၤအဃိလဲၣ်န့ၣ်, ဒ်သိးတဘျီတဘျီပကွၢ် တၢ်ဂီၤမူမ့ၢ်ဂ့ၤ တၢ်အနီၢ်ကီၢ်သ့ၣ်တဖၣ်ကအိၣ်စ့ၢ်ကီးလီၤ. မိၢ်ပၢ်တနီၤန့ၣ် အဖံအဖုဟ့ၣ်တ့ၢ်အီၤတၢ်ထူးတၢ်တီၤ, ဒီးပာ်ဃာ်ဝဲလီၤ, ပာ်ဃာ်ဝဲလၢတၢ်လီၢ်တတီၤလီၤ, ဒီးဆိကမိၣ်ဝဲလၢအိၣ်စ့ၢ်ကီးလီၤ, တက့ၤကွၢ်ဝဲဘၣ်. ဘၣ်ဆၣ်မုၢ်တနံၤလိၣ်ဘၣ်ဝဲတၢ်ထူးတၢ်တီၤဝဲန့ၣ် က့ၤကွၢ်ဝဲအီၤန့ၣ်တအိၣ်လၢၤဘၣ်, အဖိကျါတဂၤဂၤန့ၣ် တၢ်ဃုာ်လဲၤဆါအီၣ်ကွံာ်တၢ်ခဲလၢာ်, အဝဲထံၣ်တၢ်ကီတၢ်ခဲ, ဆိကမိၣ်ဝဲ, ဆိကမိၣ်ဝဲတၢ်ထူးတၢ်တီၤအိၣ်လီၤ, ဘၣ်ဆၣ် လိၣ်ဘၣ်ဝဲအဆၢကတီၢ် လဲၤကွၢ်ဝဲတအိၣ်ဘၣ်. အဃိတနံၤညါအံၤ ပဆိကမိၣ်လၢပတၢ်နာ်အိၣ်လီၤ, ပတၢ်နာ်အိၣ်လီၤ, ပတၢ်အုၣ်က့ၤခီၣ်က့ၤအိၣ်ဝဲလီၤ. ဘၣ်ဆၣ်ကစၢ်ခရံာ်တၢ်ဟဲလီၤ ပလဲၤကွၢ်က့ၤ ပတၢ်အုၣ်က့ၤခီၣ်က့ၤတအိၣ်လၢၤဘၣ်, မုၣ်ကီၤလံၢ်ဟံးကွံာ်တၢ်ကီလံနီၤ. တၢ်ဝဲပကဘၣ်ဆိကမိၣ်ထံထံဆးဆး, တၢ်ဝဲပကဘၣ်ဆိကမိၣ်, တၢ်ဝဲမ့ၢ်တၢ်အကါဒိၣ်လၢကစၢ်ဒုးအိၣ်မူပှၤတနံၤဘၣ်တနံၤန့ၣ် ပကဘၣ်ကၢဃာ် တၢ်နာ်, ပကဘၣ်ဒုးတၢ်လၢပတၢ်နာ်သုတလီၤမၢ်တဂ့ၤအဂီၢ်. အဂ့ၢ်ဒ်အံၤ တၢ်အုၣ်က့ၤခီၣ်က့ၤန့ၣ် ပမၤန့ၢ်ခီဖျိလၢတၢ်နာ်လီၤ. တၢ်နာ်မ့ၢ်လီၤမၢ်န့ၣ် တၢ်အုၣ်က့ၤခီၣ်က့ၤတအိၣ်လၢၤဘၣ်. အဃိသတးဒီး တၢ်လၢတၢ်နာ်ဝဲအံၤန့ၣ် ပမၤအသက်သေန့ၣ်မ့ၢ်ဝဲဒၣ် တၢ်ဒိကနၣ်ကစၢ်ယွၤအကလုၢ်. ပမ့ၢ်တဒိကနၣ်ကစၢ်ယွၤအကလုၢ်ဒီး ကဲထီၣ်တၢ်ကီတၢ်ခဲလံ. ပမ့ၢ်ကွၢ်စီၤဒၤနံးယ့လးသ့ၣ်တဖၣ် ပှၤမၤထူရၤလၢညါခီသ့ၣ်တဖၣ်အစိၤန့ၣ် တနံၤစ့ၢ်ကီး ပတၢ်အိၣ်မူနာ်က့ မ့ၢ်တၢ်တခါလၢပကဘၣ်မၤလိထွဲအီၤလီၤ. အဝဲသ့ၣ်တဖၣ်န့ၣ် ပဒိၣ်လၢအဘၣ်မုၢ်ဘၣ်ဒါလၢထံကီၢ်တဘ့ၣ်အံၤန့ၣ် မ့ၢ်စ့ၢ်ကီးပဒိၣ်လၢကစၢ်ဟ့ၣ်အီၤတၢ်ခွဲးတၢ်ယာ်, မ့ၢ်စ့ၢ်ကီးပဒိၣ်လၢကဘၣ်ပၢအီၤလီၤ, ကစၢ်ပာ်မူအီၤလီၤ. ဘၣ်ဆၣ်ပဒိၣ်ထုးထီၣ်တၢ်သိၣ်တၢ်သီ ဘၣ်ဘါထီၣ်တၢ်ဂီၤဝဲအံၤလီၤ. မ့ၢ်တဘါထီၣ်တၢ်ဂီၤဝဲအံၤဒ်န့ၣ် ကဘၣ်ကွၢ်ဆၢၣ်မဲာ်တၢ်ဒ်အံၤဒ်န့ၣ် အဝဲသ့ၣ်သ့ၣ်ညါဝဲတၢ်ကွၢ်ဆၢၣ်မဲာ်ကစီဒီန့ၣ် ဘၣ်ဆၣ်သနာ်က့န့ၣ် ဘၣ်မနုၤအဃိ တဒိကနၣ်ပဒိၣ်အကလုၢ်လဲၣ်. မ့မ့ၢ်တခီ ဘၣ်မနုၤအဃိဒိကနၣ်ဝဲကစၢ်ယွၤအကလုၢ်လဲၣ်. အဝဲအံၤပျးဝဲဒၣ် အသက်သေလၢတၢ်နာ်ကစၢ်ယွၤဒိၣ်န့ၢ်ပဒိၣ်ပပှၢ်, တၢ်နာ် တၢ်အိၣ်မူန့ၣ် တၢ်နာ်ဒၣ်ကစၢ်ယွၤလီၤ. ကစၢ်ယွၤအပျ့ၤ တၢ်တနာ်တၢ်အဂၤဘၣ် အသက်သေန့ၣ်မ့ၢ်ဝဲဒၣ် တၢ်ဒိကနၣ်ကစၢ်ယွၤအကလုၢ်လီၤ. ကစၢ်ယွၤအကလုၢ်အံၤတဲဘၣ်စၢၤအီၤ လၢယမဲာ်ညါန့ၣ် တၢ်အဂုၤအဂၤန့ၣ် ဘါထီၣ်တဂ့ၤန့ၣ် အဝဲသ့ၣ်ညါဃာ်ဝဲ. အဝဲအံၤကစၢ်ယွၤအကလုၢ်ကထါတၢ်မ့ၢ်တၢ်, ဒီးပဒိၣ်အကလုၢ်ကထါလၢအတၢ်ဟဲလီၤလၢလီၢ်ခံန့ၣ် ဘါထီၣ်ယဂီၢ်, ယတဘါဘၣ် ယဘါတကဲဘၣ်. ဘၣ်ဆၣ်သနာ်က့န့ၣ် ဘၣ်မနုၤအဃိလဲၣ်န့ၣ် မ့ၢ်ဝဲဒၣ် တၢ်ပျးထီၣ်ဝဲဒၣ် တၢ်နာ်အသက်သေ, ယနာ်ကစၢ်ယွၤအသက်သေ. တနံၤညါအံၤဝဲပတဲလၢပနာ်ကစၢ်ယွၤအသက်သေန့ၣ် တၢ်ဒိကနၣ်အိၣ်ထဲလဲၣ်. အဝဲအံၤမ့ၢ်တၢ်ကါဒိၣ်, ပဒိကနၣ်တၢ်မနုၤ တနံၤဘၣ်တနံၤ, ပနၢ်ဟူတၢ်မနုၤ, ပဒိကနၣ်တၢ်မနုၤ, ပလဲၤတၢ်ဖဲလဲၣ်. ကစၢ်ယွၤကလုၢ်ကထါတနံၤတနံၤပဘၣ်ကၢဃာ် ပတၢ်နာ်, ဝဲပကၢဃာ်တၢ်မနုၤ, ဝဲပကၢဃာ်ပတၢ်ထူးတၢ်တီၤဧါ, ဝဲပကၢဃာ်ပဆွေပမျိုးဧါ, ပကွဲၤဃာ်ပပှၤကလုာ်ဧါ. တနံၤညါအံၤပကဘၣ်ကၢဃာ်ဒၣ်တၢ်နာ်, တၢ်လၢကက့ၤ ပကက့ၤဒီးကစၢ်ယွၤန့ၣ်မ့ၢ်ဝဲဒၣ်တၢ်နာ်နီၤ. အဃိန့ၣ်ပှၤတဂၤလၢ်လၢ်န့ၣ်နီၤ, တၢ်ဒိကနၣ်ကစၢ်ယွၤအကလုၢ်ကထါဒီးပှၤခရံာ်ဖိန့ၣ် ပလဲၤခွဲးအီၤတသ့ဘၣ်. ကဘၣ်မ့ၢ်ဒၣ်တၢ်တမံၤ, ပှၤတဲလၢခရံာ်ဖိလံတဘျီဃီန့ၣ် ကဘၣ်မ့ၢ်ပှၤဒိကနၣ်ကစၢ်ယွၤအကလုၢ်, ပှၤတဲလၢပှၤဒိကနၣ်ကစၢ်ယွၤအကလုၢ်လံဝဲန့ၣ် ကဘၣ်မ့ၢ်ခရံာ်ဖိ, နလဲၤခွဲးအီၤတသ့ဘၣ်. အဝဲအံၤယနီၢ်ကစၢ်, အဝဲအံၤယနီၢ်သး, နလဲၤခွဲးအီၤတသ့ဘၣ်. နီၢ်သးနီၢ်ကစၢ်ကဘၣ်မ့ၢ်ဒၣ်ဝဲဒၣ်တၢ်တမံၤဃီလီၤ. အဃိန့ၣ် တုၤပတဲလၢ ပှၤစူၢ်က့ၤနာ်က့ၤတၢ် တဘျီဃီဒီးခရံာ်တၢ်အိၣ်ဖှိၣ်ဒီးခရံာ်ဖိန့ၣ် ပလဲၤခွဲးအီၤတသ့လၢၤဘၣ်. တၢ်အိၣ်ဖှိၣ်, ခရံာ်တၢ်အိၣ်ဖှိၣ်မ့ၢ်တၢ်မနုၤလဲၣ်, မ့ၢ်ဒၣ်ပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်ပာ်ဖှိၣ်အသး, ဒီးပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်ပာ်ဖှိၣ်အသးအလီၢ်တၢ်မနုၤလဲၣ်, ခရံာ်တၢ်အိၣ်ဖှိၣ်. တၢ်ခံခါတမ့ၢ်တၢ်ခံခါဘၣ်, တၢ်ဝဲအံၤမ့ၢ်ဒၣ်တၢ်တခါလီၤ. ဘၣ်ဆၣ်မုၣ်ကီၤလံၢ်မၤပှၤဒ်သိးခံခါလိၤလိၤဘၣ်လိၤလိၤနီၤ. တၢ်ဒိကနၣ်ကစၢ်ယွၤအကလုၢ်န့ၣ်တဘၣ်, တၢ်နာ်ကစၢ်ယ့ၣ်ၡူးခရံာ်န့ၣ်တဘၣ်, တမ့ၢ်ဘၣ်. တၢ်ခံခါန့ၣ်မ့ၢ်တၢ်တမံၤဃီလီၤ. တၢ်ဒိကနၣ်န့ၣ်မ့ၢ်ဒၣ်တၢ်နာ်သက်သေ, တၢ်နာ်န့ၣ်မ့ၢ်ဝဲဒၣ်တၢ်ဒိကနၣ်. ပှၤလၢအနာ်ကစၢ်နီၢ်နီၢ်န့ၣ် ဒိကနၣ်ကစၢ်ယွၤအကလုၢ်, ဒီးပှၤလၢအဒိကနၣ်ကစၢ်ယွၤအကလုၢ်သ့ၣ်တဖၣ်န့ၣ်မ့ၢ်ဝဲဒၣ် တၢ်နာ်အသက်သေ အဃိသတးဒီး တနံၤညါအံၤ တၢ်ဒိကနၣ်ကစၢ်ယွၤအကလုၢ်ကထါန့ၣ် မ့ၢ်တၢ်ကါဒိၣ်မးလၢပဝဲသ့ၣ်ပှၤခရံာ်ဖိ လၢပစံးလီၤပသးလၢ ပှၤခရံာ်ဖိသ့ၣ်တဖၣ်အဂီၢ်လီၤ. မ့ၢ်တၢ်ကါဒိၣ် လီၤဆီဒၣ်တၢ်လၢပတၢ်အိၣ်မူန့ၣ် တၢ်ဒိကနၣ်ကစၢ်ယွၤအကလုၢ်ကထါန့ၣ် ပကဘၣ်ဒုးကဲထီၣ်အီၤဒ်ပလုၢ်ပလၢ် အဃိန့ၣ် ကစၢ်ယ့ၣ်ၡူးခရံာ်မၢလီၤတ့ၢ်ဝဲ ဒ်ပသရၣ်လၢအပၢၤလီၢ်ဆ့ၣ်နီၤဖးတ့ၢ်ဝဲဒီး ယိၤဟၣ် 14:15 သုမ့ၢ်အဲၣ်ယၤ ဒိကနၣ်ယကလုၢ် ယတၢ်မၤလိာ် သုမ့ၢ်အဲၣ်ယၤဒိကနၣ်ယတၢ်မၤလိာ် တဲဒၣ်ဝဲထဲအံၤဖိလီၤ ဖုၣ်ဖုၣ်ဖိလီၤ ဖုၣ်ဖုၣ်ဖိလီၤ နဖးတဘျီဒီးနတရူးအီၤဘၣ်လီၤ. အခီပညီ မ့ၢ်ဝဲဒၣ်တၢ်နာ်သက်သေလီၤ. အဃိန့ၣ် တၢ်ဒိကနၣ်ကစၢ်ယွၤအကလုၢ်န့ၣ် ပဘၣ်ဒုးကဲထီၣ်ဒ်သိးပလုၢ်ပလၢ် တမ့ၢ်လၢပဟံးန့ၢ် quiet time အခါပဒိကနၣ်ကစၢ်ယွၤအကလုၢ်ဘၣ်. ပဟဲဘါတၢ်ဂီၤတၢ်ဘါခဲအံၤကပဒိကနၣ်ကစၢ် ဝံၤဝီ ပဘါယွၤဝံၤဝီ ပကလဲၤတၢ်ဒ်တၢ်ဘၣ်ပသးတသ့ဘၣ်. အဝဲအံၤတသ့ဘၣ်. တနံၤညါအံၤမ့ၢ်တၢ်ကါဒိၣ် ဒီးတနံၤလၢပတၢ်အိၣ်မူအပူၤန့ၣ် ကဘၣ်မ့ၢ်ဒၣ်တၢ်ဒိကနၣ်ကစၢ်ယွၤအကလုၢ်လီၤ. ကဘၣ်မ့ၢ်ဝဲဒၣ်ပလုၢ်ပလၢ်. ဘၣ်မနုၤအဃိလဲၣ်. တနံၤညါအံၤ မုၣ်ကီၤလံၢ်အဆၢကတီၢ်စှၤလံ. မုၣ်ကီၤလံၢ်န့ၣ်မ့ၢ်လၢအတၢ်ဆၢကတီၢ်စှၤလံဒိၣ်မးအဃိန့ၣ် အဝဲမၤဆူၣ်ထီၣ်ဝဲဒၣ်အတၢ်လ့ပစီသ့ၣ်တဖၣ်န့ၣ် အနၢ်ကိၣ်လီၤ တနံၤညါအံၤန့ၣ် လၢအမၤဆူၣ်ထီၣ်ဝဲဒၣ်အတၢ်လ့ပစီလၢအနၢ်ကိၣ်အကျါန့ၣ် အဝဲန့ၣ်တနံၤဘၣ်တနံၤန့ၣ်ဒီး အခ့အပျဲၢ်သ့ၣ်တဖၣ်န့ၣ် ရဲၣ်လီၤကျဲၤလီၤတၢ်လီၤ. အပျဲၢ်အီၤန့ၣ်ကတဲဝဲဒၣ် ယကလဲၤလ့ပစီမတၤ, ဘၣ်ဆၣ်မုၣ်ကီၤလံၢ်သ့ၣ်ညါ, ပှၤဝဲအံၤန့ၣ် တၢ်ဒိကနၣ်ကစၢ်ယွၤအကလုၢ်န့ၣ် ပာ်ဝဲဒ်အလုၢ်အလၢ်လီၤ. လဲၤလ့ပစီလၢအီၤတဂ့ၤ, လၢာ်ဆၢလၢာ်ကတီၢ်, လၢာ်ဆၢလၢာ်ကတီၢ်, မၤတံာ်တာ်နသးလၢာ်တဂ့ၤ, ကွၢ်ပှၤလၢနံၤတဂၤ, အဝဲအတၢ်ဒိကနၣ်တအိၣ်ဘၣ် လဲၤလ့ပစီ. အဃိတနံၤညါအံၤ နီၢ်ကစၢ်ယွၤကလုၢ်ကထါ, စံးဘျုးကစၢ်ယွၤ ပာ်မူပှၤဒ်သိးပကနၢ်ပၢၢ်တၢ်ဒိၣ်တၢ်ယိာ်, မ့တမ့ၢ်မ့ၢ်ကိးက့ၤပှၤဆိဆိလၢညါကီးတၢ်ကီလံ, တနံၤညါအံၤ ကိးနံၤဒဲး ကိးနံၤဒဲးပကလၢာ်ဘၣ်အတၢ်အဲၣ်သ့ၣ်တဖၣ်, ပာ်မူပှၤအခီပညီအိၣ်ဖးဒိၣ်လၢပကဘၣ်ကၢၤဃာ်ပတၢ်နာ်, ပကဘၣ်ဒိကနၣ်အကလုၢ်, အဃိဒီးစံးဘျုးကစၢ်ဒိၣ်မးလီၤ. အဃိတနံၤညါအံၤ တၢ်ဒိကနၣ်ကစၢ်ယွၤကလုၢ်ကထါန့ၣ် မ့တမ့ၢ်ပလုၢ်ပလၢ်ဒ်န့ၣ် တၢ်လ့ပစီသ့ၣ်တဖၣ် ပလီၤထွံကွံာ်အီၤသ့. တၢ်လ့ပစီ မ့ၢ်ဘၣ်နာ်က့ပှၤထဲလဲၣ်ထဲလဲၣ် တၢ်လ့ပစီန့ၣ်အိၣ်လီၤ. ဘၣ်ဆၣ်တၢ်လၢပဒိကနၣ်ကစၢ်ယွၤအကလုၢ်ကထါန့ၣ် မ့ၢ်ကဲထီၣ်ဒ်ပလုၢ်ပလၢ် ဒ်မၤထူရၤသ့ၣ်တဖၣ်အသိးန့ၣ် မ်ပသုတပာ်လုၢ်လံာ်စီဆှံ မ်ပကမ့ၢ်မၤထူရၤအသီသ့ၣ်တဖၣ်ဒ်န့ၣ်အသိး, တၢ်ဒိကနၣ်ကစၢ်ယွၤအကလုၢ်ကထါအံၤ မ်ပကပာ်အီၤလၢနီၣ်ဂံၢ်တၢလၢပတၢ်အိၣ်မူပူၤဒီး ကမ့ၢ်ဝဲဒၣ်ပတၢ်နာ်အသက်သေ အဝဲအံၤန့ၣ်မ့ၢ်ဝဲဒၣ်ကစၢ်ယွၤပာ်မူဒံးပှၤတနံၤညါအံၤ, ဒီးတၢ်ဒိကနၣ်ကစၢ်ယွၤအကလုၢ်ကထါအတၢ်မၤလိာ်ဝဲအံၤန့ၣ် မ်ကမ့ၢ်ဒၣ်ဝဲပလုၢ်ပလၢ်, ဒီးတုၤအမ့ၢ်ပလုၢ်ပလၢ်လံဘၣ်န့ၣ် တၢ်လ့ပစီအံၤမၤပှၤတမုာ်လၢၤဘၣ်. ဟဲလ့ပစီဘၣ်နာ်က့ အခီပညီဘၣ်တအိၣ်န့ၣ်, ဟဲလ့ပစီပှၤထဲလဲၣ်ထဲလဲၣ်နာ်က့ အခီပညီတအိၣ်ဘၣ်န့ၣ်, ဒ်သိးသးစၢ်ပိာ်ခွါ ဟးလူၤလ့ပစီမုၣ်ကနီၤန့ၣ် ကွၢ်ဝဲလီၤ အလါလၢ်မ့ၢ်အိၣ်မးလီၤ, အလါလၢ်မ့ၢ်တအိၣ်ဘၣ်န့ၣ် တမၤလၢၤဝဲဘၣ်. အလါလၢ်အိၣ်မးမၤဝဲလီၤ. မုၣ်ကီၤလံၢ်နာ်က့န့ၣ် ပှၤလၢအလၢ် တနံၤညါအံၤ နမ့ၢ်ပှၤတဂၤလၢ နမ့ၢ်ခရံာ်ဖိတဂၤလၢ အလါလၢ်အိၣ်လၢမုၣ်ကီၤလံၢ် ကကိးက့ၤနၤကန့ၢ်ဧါ. မ့တမ့ၢ် နမ့ၢ်ခရံာ်ဖိတဂၤလၢ မုၣ်ကီၤလံၢ် လဲၤဖၠါခးနၤလံဧါ. မ့မ့ၢ်ဒ်န့ၣ်ဒ်နကမ့ၢ်ပှၤတဂၤလၢ တၢ်ဒိကနၣ်အံၤကဒုးကဲထီၣ်ဒ်နလုၢ်နလၢ်. ခံမံၤတမံၤန့ၣ် တၢ်ဒိကနၣ်န့ၣ် ကဘၣ်မ့ၢ်ဝဲဒၣ်ပတၢ်မၤ ပှၤမ့ၢ်သံကွၢ်ပှၤပမၤတၢ်, ဒီပုၢ်ဝဲၢ်နမၤတၢ်မနုၤ, ယတၢ်မၤမ့ၢ်တၢ်ဒိကနၣ်ကစၢ်ယွၤအကလုၢ်, ပမ့ၢ်စံးဆၢထဲန့ၣ်ဘၣ်လံ ကစၢ်ယွၤသးခုလံနီၤ. ပကမၤတၢ်အဂၤမၤဒၣ်ဝဲတလိၣ်ဘၣ်, မၤဟီ. ဘၣ်ဆၣ်သနာ်က့န့ၣ် ပတၢ်မၤဒိၣ်ကတၢၢ်န့ၣ် မ်ကမ့ၢ်ဒၣ်ဝဲ တၢ်ဒိကနၣ်ကစၢ်ယွၤအကလုၢ်. တၢ်လၢပှၤကညီန့ၣ် အီၣ်ဘၣ်ဒၣ်အတၢ်မၤအသၣ်လီၤ. တၢ်ဒိကနၣ်ကစၢ်ယွၤအကလုၢ် မ့တမ့ၢ်နတၢ်မၤနတအီၣ်ဘၣ်အသၣ်ဘၣ်. အဃိန့ၣ် ပတၢ်မၤလီၤန့ၣ် ပမၤတၢ်မနုၤန့ၣ် ပအီၣ်ဘၣ်အဘူးအလဲမး, တၢ်မၤဝဲန့ၣ် ပမၤန့ၢ်အလါလဲမးနီၤ. တနံၤညါအံၤ နမ့ၢ်သးလီတၢ်ဒိကနၣ်ကစၢ်ယွၤအကလုၢ်ကထါအလါလဲန့ၣ် တၢ်ဒိကနၣ်ကစၢ်ယွၤအကလုၢ်န့ၣ် နဘၣ်ဒုးကဲထီၣ်လၢနတၢ်မၤမးနီၤ. အဃိသတးဒီး သုတမ့ၢ်လၢပသးလီတၢ်ဆိၣ်ဂ့ၤအဃိ ပလဲၤဘျၢထံတဂ့ၤ, သုတမ့ၢ်လၢပပျံၤလၢပကလီၤတဲာ်လရာ်အဃိ ပလဲၤဘျၢထံတဂ့ၤ, မ်ကမ့ၢ်ဒၣ်ဝဲလၢ ပတၢ်ပာ်ဖျါထီၣ်ဝဲဒၣ် ပသက်သေလၢပနာ်ကစၢ်ယွၤအဃိ တၢ်ဒိကနၣ်ကစၢ်ယွၤအကလုၢ်ကထါ. အဃိသတးဒီး တုၤတၢ်ဒိကနၣ်ကစၢ်ယွၤအကလုၢ်ကထါအံၤ ပမ့ၢ်ဒုးကဲထီၣ်လၢပတၢ်မၤဝဲန့ၣ် မ့ၢ်လၢအကဲထီၣ်ပတၢ်မၤလံအဃိန့ၣ် တၢ်မၤအဘူးအလဲန့ၣ် ပက ခံစား ဘၣ်လီၤ, ပကခံစား ဘၣ်လီၤ. အဃိန့ၣ် တနံၤဘၣ်တနံၤလၢပတၢ်အိၣ်မူအပူၤန့ၣ် ဒ်ပတဲတ့ၢ်အသိးလီၤ. တၢတမံၤလၢအမ့ၢ်ဝဲဒၣ် တၢ်ဒိကနၣ်န့ၣ် မ်ပကဒုးကဲထီၣ်ဒ်ပလုၢ်ပလၢ်, ပမၤမ့ၢ်တန့ၢ်ဃ့ဘါထုကဖၣ် ယွၤသးစီဆှံကမၤစၢၤပှၤ, ပမၤတသ့ကစၢ်ယွၤသ့ၣ်ညါ, အဃိန့ၣ် ပှၤလၢအကမၤစၢၤပှၤန့ၣ် အဝဲပျဲလီၤဃာ်ဝဲ, မ်ပကဃ့တၢ်မၤစၢၤဒီးကမၤစၢၤပှၤ ထဲလီၤတၢ်ထုကဖၣ်လီၤ. ကစၢ်, ယအဲၣ်ဒိးဒိကနၣ်နကလုၢ်, ယမၤတသ့ဘၣ်, မၢနသးစီဆှံမၤစၢၤယၤ, ဘၣ်လံ, ဖိလၢပှဲၤလံ, ထဲန့ၣ်န့ၣ်လၢပှဲၤလံနီၤ. ကစၢ်ယွၤတမၤကီမၤခဲမၤနးမၤဖှီၣ်ဘၣ်လၢ ပကဘၣ်တိၢ်တၢ်, ပကဘၣ်ကၠိစါဘၣ်, မ့မ့ၢ်တခီန့ၣ် ထဲလီၤတၢ်သးအိၣ်ဒီး ကွဲမုာ်အီၤဖိလီၤ. အဝဲကမၤန့ၢ်ပှၤတၢ်ခဲလၢာ်လီၤ. ကစၢ်လၢအလီၤအဲၣ်ထဲန့ၣ်ဒီးဒိၣ်န့ၢ်အနံၤန့ၣ် တအိၣ်ဝဲဒၣ်နီတဂၤဘၣ်. အဃိန့ၣ် တၢ်လၢခရံာ်ဖိဒီးတၢ်ဒိကနၣ်န့ၣ် မ်ပှၤကွၢ်ပှၤဒီးပှၤကထံၣ်ဝဲဒၣ်လၢတၢ်တမံၤဃီန့ၣ်တက့ၢ်နီၤ. တနံၤညါအံၤ ပတဆိကမိၣ်တၢ်အါအါဘၣ်, ပကဆိကမိၣ်က့ၤလီၤတၢ်ဂ့ၢ်ဖိထဲအံၤဖိလီၤ. မ့မ့ၢ်ဖုၣ်ကိာ်ဘၣ်ဆၣ်သနာ်က့ဒီး တၢ်ဒိကနၣ်န့ၣ်မ့ၢ်ဝဲဒၣ်တၢ်နာ်အသ့ၣ်သ့ၣ်. အဃိသတးဒီးတၢ်ဒိကနၣ်မ့ၢ်တအိၣ်န့ၣ် နတဲလၢနနာ်တၢ်, ယနာ်တၢ်တၢ်ဘၣ်ဆၣ်ဒီး ကစၢ်တၢ်ဟဲက့ၤလီၤခံဘျီတဘျီ နလဲၤဃုက့ၤနတၢ်နာ် ကဟါမၢ်ဝဲ. နတၢ်နာ်န့ၣ် တၢ်ပာ်ဖှိၣ်ဃာ်အီၤလၢတၢ်ဒိကနၣ်အတၢ်မၤလိာ်အဖီခိၣ်လီၤ. အဃိသတးဒီးတနံၤညါအံၤ တၢ်ဒိကနၣ်အံၤ မ်ပကဒုးကဲထီၣ်လၢပလုၢ်ပလၢ်, ဒီးတၢ်ဒိကနၣ်အံၤ မ်ပကဒုးကဲထီၣ်လၢပတၢ်မၤ, ဒီး ခီဖျိလၢအမ့ၢ်ပလုၢ်ပလၢ်အဃိဒီး တၢ်လၢအကဟဲမၤတံာ်တာ်ပှၤသ့ၣ်တဖၣ်အံၤ သုတမၤတံာ်တာ်ပှၤတဂ့ၤ, ဒီးခီဖျိလၢအကဲထီၣ်ပတၢ်မၤလံအဃိဒီး ပကအီၣ်ဘၣ်တၢ်ဒိကနၣ်အဘူးအလဲတက့ၢ်န့ၣ် မ့ၢ်တၢ်ဒုးသ့ၣ်နီၣ်ထီၣ်က့ၤပသးလၢမုၢ်ဂီၤနၣ်ရံၣ်လၢကစၢ်ယွၤကလုၢ်ကထါဖုၣ်ကိာ်အပူၤလီၤ. ယွၤကဆိၣ်ဂ့ၤယွၤကလုၢ်ကထါဒီး ယွၤပှၤဂီၢ်မုၢ်လၢအဘါသကိးတၢ်ဒီးပှၤကိးဂၤဒဲးဒီး တၢ်ဒိကနၣ်ကစၢ်ယွၤကလုၢ်ကထါအံၤ စးထီၣ်လၢတနံၤဒီးဆူညါ ပကဒုးကဲထီၣ်ပလုၢ်ပလၢ် ဒီးပကဒုးကဲထီၣ်လၢပတၢ်ဖံးတၢ်မၤအကါဒိၣ်တခါတက့ၢ်. တၢ်ဘျုး.